ယတဲပၠးသု သုဘူၣ်တၢ်နာ်က့န့ၣ် သုတဘူၣ်တၢ်ထဲသိးတၢ်ပိာ်မုၣ်တဂၤအံၤဘၣ်, okay. ဒီးယကတဲပၠးဝဲဒၣ်သုအဂ့ၢ် ဆိကတၢၢ်န့ၣ် တနံၤညါအံၤန့ၣ် January 26 သီ 2026 ဒီးတၢ်လၢယကတဲပၠးသုအရ့ဒိၣ်ဝဲဒၣ်ခံခါ, တၢတခါန့ၣ် ယကတဲပၠးသုတၢ်ပိာ်မုၣ်တဂၤအံၤ လၢအကူၣ်သံ recruit ဝဲဒၣ် ပှၤကကူၣ်သံ Donald Trump အဂ့ၢ်, ခံမံၤတမံၤန့ၣ်ဒီး လၢ Minnesota ပူၤဒၣ်ဝဲန့ၣ် ICE ဟးထီၣ်စှၤလီၤကွံာ်ဝဲဒၣ်အဂ့ၢ်န့ၣ်လီၤ. ဒီးကဲ အဆိကတၢၢ်တခါနီၤ, ကဲ ယတဲသု သုဘူၣ်ဒၣ်သုတဲလဲၣ်လူလီၤနီၤ, သုတမၤဘၣ်, ပှၤဝဲအံၤန့ၣ် ကမၤဝဲနီၤ. ဒီးပိာ်မုၣ်တဂၤဝဲအံၤန့ၣ်နီၤ လၢအပူၤကွံာ်တနံၤ Sunday နံၤဒၣ်ဝဲန့ၣ် Jackson County Sheriff အဝဲန့ၣ်ပၢၤကီၢ်လဲၤဖီၣ်ဝဲဒၣ်အီၤ, ဒီးဘၣ်တၢ်ဖီၣ်ဝဲဒၣ်အီၤတၢ်ဂ့ၢ်တၢ်ကျိၤန့ၣ် တဲဒၣ်လၢ အဝဲ plan လီၤဝဲဒၣ်နီၤ, အဝဲ plan လီၤဝဲဒၣ်လၢ ကကူၣ်သံဝဲဒၣ် အမဲရကၤကီၢ်ခိၣ် Donald Trump အဃိသတးန့ၣ် Donald Trump ဘူၣ်တၢ်ဒိၣ်မး ဘၣ်ဆၣ်ဒီး ပှၤတဂၤအံၤဘူၣ်တၢ်ဒိၣ်န့ၢ်ဒံးပှၤခဲလၢာ်နီၤ. ဒီးပိာ်မုၣ်ဝဲအံၤန့ၣ် အမံၤမ့ၢ်ဝဲဒၣ် Morgan L Morrow ဒီးအသးနံၣ်ဝဲဒၣ် 39 နံၣ်, အအိၣ်ဝဲဒၣ်လၢ Ripley, West Virginia ဖဲန့ၣ်ဒၣ်ဝဲ, ဘၣ်တၢ်ဖီၣ်ဝဲဒၣ်အီၤ ဒီးဘၣ်တၢ်လဲၤထၢနုာ်ဝဲဒၣ်အီၤလၢ South Central Regional အဝဲန့ၣ်တၢ်ဒုးဃာ်အလီၢ်ဖဲန့ၣ်ဒၣ်ဝဲ, ဒီးပှၤဃိထံသ့ၣ်ညါတၢ်တဲဝဲဒၣ်လၢ ပိာ်မုၣ်တဂၤဝဲအံၤန့ၣ် အ recruit ဝဲဒၣ်ပှၤလၢ social media ဒၣ်ဝဲ, ဒီးတဲဝဲဒၣ်လၢအဝဲကူၣ်ထီၣ်ဖးလီၤဝဲဒၣ်လၢ ကကူၣ်သံဝဲဒၣ် အမဲရကၤကီၢ်ခိၣ် Donald Trump ဒၣ်ဝဲနီၤ. ဒီးတၢ်ဂ့ၢ်တၢ်ကျိၤအဂၤသ့ၣ်တဖၣ်အီၤဒ်န့ၣ်နီၤ ဘၣ်တၢ်တသ့ၣ်ညါလီၤတံၢ်ဒံးဘၣ် ခီဖျိလၢ ပလံးသ့ၣ်တဖၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ ဃိထံသ့ၣ်ညါဝဲဒၣ်ဘၣ်ဖၢလီၤနီၤ. ဘၣ်ဆၣ်ဒီး ပှၤတဂၤအံၤန့ၣ်နီၤ ဘူၣ်တၢ်ဘူၣ်တၢ်နီၤ အဃိသတးန့ၣ် ပှၤစဲးဝဲဒၣ်အီၤဒီဒူၣ်နီၤ ပှၤလၢအသးဟ့ Donald Trump စဲးဒ်စဲးဝဲဒၣ်အီၤနီၤ. ယတဲတဘူၣ်ဘၣ် ယမ့ၢ်တဲကန့ၣ် ပှၤကတဲလၢယပာ်ဃုာ်ဝဲ ပှၤကဖီၣ်ဘၣ်ဖုယၤအဃိန့ၣ် ကဲ ခံခါတခါန့ၣ် တၢ်စံးဝဲဒၣ်လၢနီၤ ခဲမုၢ်ဆ့ၣ်ဒၣ်ဝဲနီၤ Tuesday အနံၤဒၣ်ဝဲန့ၣ်နီၤ ခဲမုၢ်ဆ့ၣ်ဒၣ်ဝဲန့ၣ် Bovino လၢအမ့ၢ်ဝဲဒၣ် ICE အခိၣ်လၢဘၣ်တၢ်ပျၢ်လီၤဝဲဒၣ်လၢ Minnesota ဝဲအံၤနီၤ တဲဒၣ်လၢအတၢ်ကဟးထီၣ်ကွံာ်ဝဲဒၣ်လၢ Minnesota ခဲမုၢ်ဆ့ၣ်နီၤ. အဃိန့ၣ် အဝဲန့ၣ်မ့ၢ်ဒၣ် Border Patrol Commander Gregory Bovino ဒၣ်ဝဲနီၤ. ဒီးခဲမုၢ်ဆ့ၣ်ဒၣ်ဝဲန့ၣ် အဝဲကဟးထီၣ်ကွံာ်ဝဲဒၣ်လၢ Saint Paul, Minneapolis လၢ Minnesota ပူၤဒၣ်ဝဲ, ဒီးတၢ်စံးဝဲဒၣ်လၢအဝဲ ICE agent တနီၤကဟးထီၣ်ဃုာ်စ့ၢ်ကီးဝဲဒၣ်နီၤ, ကဟးထီၣ်ဃုာ်စ့ၢ်ကီးဒၣ်အဃိန့ၣ် ICE ကစှၤလီၤဝဲဒၣ်နီၤ. ဘၣ်ဆၣ်ဒီးနီၤ အဝဲန့ၣ် တၢ်ကဆှၢလီၤကဒီးဝဲဒၣ် ပှၤဘၣ်မူဘၣ်ဒါလၢအဖးဒိၣ်တဂၤနီၤ, လၢတၢ်ကိးဝဲဒၣ်လၢ Border Czar နီၤ, Border Czar တဂၤဝဲအံၤန့ၣ်နီၤ okay အဝဲ အမံၤမ့ၢ်ဒၣ် Tom Homan နီၤ, Tom Homan ဝဲအံၤန့ၣ် လၢ Obama ကၠိဒီးဝဲန့ၣ် အဝဲမ့ၢ်စ့ၢ်ကီးပှၤဘၣ်မူဘၣ်ဒါလၢအဘၣ် deport ပှၤညီနီၤ, လၢအဘၣ်ဖီၣ်ဝဲဒၣ်ပှၤလၢအဟဲအိၣ်ခူသူၣ်ခူလံၤဒီး deport ဝဲဒၣ်, Obama ဟ့ၣ်ဝဲဒၣ်တၢ်လၤကပီၤဒီးဝဲနီၤ. ဘၣ်ဆၣ်ဒီးလၢ Donald Trump အစုပူၤန့ၣ် အဝဲမၤတၢ်မၤတမံၤဃီလီၤနာ်က့ ပှၤဆိၣ်ဝဲဒၣ်အီၤ. အဃိသတးန့ၣ် ဒီပုၢ်ဝဲၢ်နီၤ, အလီၢ်တဘၣ်ကျဲမ့ၢ်တဘၣ် တၢ်ဆၢကတီၢ်မ့ၢ်တဘၣ်န့ၣ် နမၤတၢ်တမံၤဃီလီၤလီၤဒၣ်လဲာ်န့ၣ် ပှၤဆိၣ်နၤအိၣ်လီၤနီၤ. အဃိသတးန့ၣ် တဲတဘၣ်ဘၣ်နီၤ, တၢ်ဝဲအံၤန့ၣ် အမဲရကၤနီၤ. ဒီးမ့ၢ်တၢ်ဂ့ၤလီၤနီၤ, ICE သ့ၣ်တဖၣ်ကဟးထီၣ်စှၤဝဲဒၣ်, ဘၣ်ဆၣ်ဒီးနီၤ တၢ်မၤသးတမံၤလၢအဝဲန့ၣ် Minnesota ပူၤမ့ၢ်ဂ့ၤ ဒီးလၢအမဲရကၤဒီဘ့ၣ်တဝဲန့ၣ်နီၤ, တၢ်စံးဝဲဒၣ်လၢတၢ်မူတၢ်ရၤစှၤလီၤဝဲဒၣ် 20 မျးကယၤညါနီၤ, ကစှၤလီၤဒၣ်ခီနီၤ, တဘၣ်တဲလၢတၢ်မူတၢ်ရၤတဂ့ၤ, ယစံၣ်လီၤလၢကျဲမးန့ၣ်မး ကါတကတံၢ်လၢၤဒ်သိးလၢညါဘၣ်နီၤ, လၢညါဒ် ကါကတံၢ်မးကတံၢ် ကတံၢ်မးကတံၢ်လီၤနီၤ, နကလဲၤတၢ်က့ၤတၢ်ကတုာ်ဘျီဘျီန့ၣ် နမ့ၢ်လဲၤဘၣ်လၢတၢ်မၤထီၣ်ဆၢကတီၢ်ခါန့ၣ် ကိးညါလၢတၢ်မၤစံၣ်လီၤတပၤန့ၣ်ဒီး ကတံၢ်သပှၢ်တၢၢ်လီၤနီၤ, ဘၣ်ဆၣ်ဒီး တဘျီညါပှၤပျံၤတၢ်ဖးဒိၣ်နီၤ, ပှၤအိၣ်ခူသူၣ်ခူလံၤလီၤနီၤ, ပှၤစံၣ်လီၤတဘူၣ်အါလၢၤဘၣ်ဒီး ကါစှၤလီၤဝဲဒၣ်နီၤ, okay, ဒီး အဂၤတမံၤန့ၣ် ပနၢ်ဟူစ့ၢ်ကီးဝဲဒၣ် ပထံၣ်မ့ၢ်နီၤ, ပထံၣ်စ့ၢ်ကီးဝဲဒၣ်လၢ ဒီပုၢ်ဝဲၢ်မုၣ်တဂၤလၢ ICE က့ၤဖီၣ်ကမၣ်ဝဲဒၣ်အဆိကတၢၢ်နီၤ, ဖီၣ်ကမၣ်အဖီၣ်နီၢ်ကီၢ်ပတဲတဘၣ်ဘၣ်နာ်က့ ICE က့ၤဖီၣ်ဝဲဒၣ်အီၤနီၤ, အဟဲက့ၤတုၤဘၣ်ဝဲဒၣ်တနံၤညါအံၤလံ, ဒီးပှၤကိးဂၤဒဲးသူၣ်ခုသးခုဝဲဒၣ်နီၤ, အဒိၣ်အအါန့ၣ် ဟံၣ်ဖိဃီဖိတဝဲန့ၣ်နီၤ ကသူၣ်ခုသးခုဝဲဒၣ်လီၤနီၤ. အဃိန့ၣ် God bless ပှၤလၢအမၤစၢၤဝဲဒၣ်နီၤ, တိစၢၤမၤစၢၤဝဲဒၣ်သ့ၣ်တဖၣ်န့ၣ်. တနံၤညါအံၤန့ၣ် ယလဲၤလၢ Johnson Parkway န့ၣ်မ့ၢ်နီၤ, ယလဲၤလၢတၢ်မၤလီၤမ့ၢ်နီၤ, ဘျီန့ၣ် တပာ်သူၣ်ပာ်သးဘၣ်နီၤ, ယလဲၤအီၤန့ၣ် မၢတံၤတဂၤန့ၣ် ဟဲအိးထီၣ်န့ၢ်တြဲၤနီၤ, ဟဲအိးထီၣ်တြဲၤဝံၤအီၤန့ၣ် တြဲၤတဘ့ၣ်န့ၣ် ဒ်သိးတၢ်ဂၢၤခါအီၤဒ်မ့ၢ်အကသံၣ်အကလဲၤသ့ၣ်ညါဘၣ်နီၤ, ဘျီန့ၣ် ဒီပုၢ်ဝဲၢ်ဟဲထီၣ်အပိာ်မုၣ်တဂၤဒီး အပိာ်ခွါတဂၤဒီး အဝဲသ့ၣ်လဲၤထီၣ်လၢတၢ်ချၢ မ့ၢ်အကလဲၤလၢတၢ်ဂၤတဲတဘၣ်ဘၣ်နီၤ, ဘၣ်ဆၣ်ဒီး ဆၢထၢၣ်ဝဲဒၣ်လၢတြဲၤခီၣ်ထံးဖဲန့ၣ်ဒီး အိးထီၣ်အိးလီၤဝဲဒၣ်ဖဲန့ၣ်ဒီး ယအိၣ်လၢတၢ်ကိးဒီး ယကွၢ်ဒီးနီၤ ice ဟဲဖျိးထီၣ်တဒုဒုနီၤ, အယၤအနီၢ်ဒိၣ်နီၢ်သွါမ့ၢ်နီၤ, ကိညါဒီးပထံၣ်ဆိအီၤနီၤ, ဒီးယထံၣ်ဆိဝဲဒၣ် ယတဲ ice ဟဲလံနီၤ, ယတဲဝဲဖဲန့ၣ် က့ၤစံၣ်နုာ်မ့ၢ်ချ့နီၤ, ဘၣ်မနုၤဃိလဲၣ် ပမ့ၢ်တမၤကမၣ်တၢ်နာ်က့ၤသ့နီၤ, တြဲၤမ့ၢ်အိးထီၣ်သးန့ၣ် ပမ့ၢ်ကဲ citizen နာ်က့ၤ တၢ်ဂ့ၢ်ကီတအိၣ်ဘၣ်မ့ၢ်ဧါ, ဘၣ်ဆၣ်ဒီး ယတၢ်ဘၣ်ယိၣ်အီၤဒ်န့ၣ်လၢ apartment တဖျၢၣ်န့ၣ် အကိးန့ၣ် ပှၤအိၣ်ဒီဒူၣ်ဒီထၢမ့ၢ်ဧါနီၤ, မ်န့ၣ်ပှၤဂ့ၤအိၣ်ပှၤတဂ့ၤဘၣ်ကအိၣ်က့လီၤ ပတဲတဘၣ်ဘၣ်မ့ၢ်မ့ၢ်ဧါနီၤ, တၢ် Johnson Parkway န့ၣ် apartment လၢအမံၤဒိၣ်အံၤလီၤနီၤ, ဘျီဒ်န့ၣ် ice ဖးဟဲဝဲန့ၣ် ဘၣ်ယိၣ်လၢကနုာ်လီၤဘၣ်ဖုးမ့ၢ်နီၤ, မ့ၢ်နုာ်လီၤဒ်န့ၣ် တညီတညီနီၤ, အဃိသတးန့ၣ် ယတဲကၢထံတြဲၤမ့ၢ်ချ့နီၤ, ယဆၢထၢၣ်ဖဲန့ၣ် အကွၢ်ယၤဖျါလီၤ, ယဆၢဒိသၣ်ဂီၤ ယတဲဘၣ်ဒၣ်ဃဲဃဲနီၤ, အကွၢ်ယၤဖျါလီၤနာ်က့ၤသ့တခဲနီၤ, ယကွၢ်လီၤအမဲာ်သၣ်န့ၣ် ပှၤအိၣ်သံလီၤသုသးလၢတၢ်ကုၢ်ကျါန့ၣ် ဒီးယၤခီယၤခီန့ၣ် အက့ၤဝဲနီၤ, အဃိသတးန့ၣ် အဟဲဝဲတၢ်လီၢ်တၢ်ကျဲအိၣ်နီၤ, ဘၣ်မနုၤဃိလဲၣ် အဝဲသ့ၣ် ကလၤဝါမုၣ်တဂၤတဲဒၣ် တၢ်လၢ Johnson Parkway န့ၣ် ice သ့ၣ်တဖၣ်သ့ၣ်ညါဝဲဒ်လဲၣ် တဲ ပှၤဟ့ၣ်အီၤတၢ်ကစီၣ်ဧါဒ်ဒံးဘၣ်နီၤ, ပတဲမ့ၢ်နီၤ တၢ် ice သ့ၣ်တဖၣ်န့ၣ် အန့ၢ်ဘၣ်တၢ်ဂ့ၢ်တၢ်ကျိၤလီၤမ့ၢ်နီၤ, ဘၣ်မနုၤဃိလဲၣ် အမၤပဒိၣ်တၢ်မၤဒီး ကၠီၤသူကၠီၤဝါအိၣ်ဖဲလဲၣ်နီၤ, အဝဲန့ၣ် ပှၤအၢပှၤသီအိၣ်အါတၢ်လီၢ်အါတၢ်လီၢ်လၢတၢ်မူတၢ်ရၤအါသ့ၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်လီၤမ့ၢ်နီၤ, အဃိသတးန့ၣ် ဟဲဆီကွၢ်ဝဲဒၣ်တဘျီတဘျီမ့ၢ်နီၤ, ပအိၣ်ဒီး citizen ဒုးတလိၣ်ပပျံၤဘၣ်မ့ၢ်နီၤ, မ်မ့ၢ်ကၢ်လၢ တဘၣ်ပျဲနုာ်လၢတၢ်ကိးပူၤတဂ့ၤ ယအဲၣ်ဒိးစံးတၢ်န့ၣ်မ့ၢ်နီၤ, လၢ Dragon Star ဖဲန့ၣ်နာ်က့ၤသ့ၣ် အဟဲဝဲဒၣ်က့နီၤ, အဃိန့ၣ် ဒီပုၢ်ဝဲၢ်သ့ၣ်နီၤ ice သ့ၣ်တဖၣ်န့ၣ် မ့ၢ်ဟးထီၣ်ဒီးတၢ်ကဘှ့ၣ်လီၤဘှီၣ်လီၤစဲးဒီး ကါကပှဲၤထီၣ်ကကတံၢ်ထီၣ်ကဒီးလၢကျဲမုၢ်ခိၣ်လီၤနီၤ, ဒ်လဲၣ်ဂ့ၤသ့ၣ်န့ၣ် အဒိၣ်အါန့ၣ် ယသးအုးဒိၣ်ကတၢၢ်တမံၤန့ၣ်လၢ ခးသံဝဲဒၣ်ကသံၣ်သရၣ်ဖိတဂၤန့ၣ်မ့ၢ်နီၤ, တၢ်တခါန့ၣ်ဒ်သးအုးကတၢၢ်လီၤနီၤ ယကွၢ်န့ၣ်န့ၣ် ဆိကမိၣ်စးဘၣ်အ့ ဟံၣ်ဖိဃီဖိဒုးကသးဘၣ်ဒိဝဲဒၣ်ဆံးအါလဲၣ်မ့ၢ်နီၤ, ဒီးအဂၤတမံၤန့ၣ်နီၤ ဒီပုၢ်ဝဲၢ်မၤဟါကၢန့ၣ် ပာ်ထီၣ်ပၠးန့ၢ်ဝဲဒၣ်သု video လၢ ပိာ်မုၣ်တဂၤန့ၣ်လၢအဝၤ ဒိးတဲာ်ဝဲဒၣ်အကိၣ်န့ၣ်ယါနီၤ, တဲတၢ်လၢနကဲပိာ်မုၣ်ယါနီၤ, နအိၣ်မူဒီး ပှၤမၤသံနၤလံန့ၣ် ပှၤတဲတရီတပါဒံးနၤန့ၣ်နီၤ, အဃိန့ၣ် ပိာ်မုၣ်တဂၤန့ၣ် အဒိၣ်တၢ်ဂ့ၤမးနီၤ, အမံၤလၢသဲသဲလၢနီၤ, သဲအဲၣ်လၢသးမ့ၢ်နီၤ, ဒ်သိးပှၤအဲၣ်ဘၣ်နီၤ သဲသဲလၢကန့ၣ် ပိာ်စး ဒီးအဒိၣ်တၢ်ဖးဂ့ၤညါနီၤ, ဒီးတၢ်ဆီဟံၣ်ဆီဃီတၢ်ဟဲဝံဟဲစိာ်တဂ့ၤနီၤ တၢ်ပိာ်မုၣ်တဂၤန့ၣ်နီၤ, အဝဲအဝၤလၢညါတဆီန့ၣ် တဲဒၣ်လၢအဖိမုၣ်ဂၤန့ၣ် အဒၢဝဲအဆၢကတီၢ်န့ၣ်ယါနီၤ, အဝၤပာ်တ့ၢ်အီၤနီၤ, အဝၤပာ်တ့ၢ်အီၤဒ်သိးလီၤဖးကန့ၣ် လၢတၢ်ဂ့ၢ်မနုၤလဲၣ် တသ့ၣ်ညါဘၣ်နာ်က့ လီၤဖးကန့ၣ်အီၤန့ၣ် အဝဲအိၣ်တဂၤလီၤ အကစၢ်ဖံးအီၣ်မၤအီၣ်တဂၤအိၣ်ဝဲဖးယံာ်ညါဒီး အဖိမုၣ်အကအိၣ်လၢဝဲန့ၣ် ယဲၢ်နံၣ်ဃုနံၣ်ဖဲန့ၣ်မး တိၢ်ကီးဒီးတၢ်ပိာ်ခွါဒီး အရ့လိာ်ဝဲဒၣ်သးကန့ၣ်လီၤမ့ၢ်နီၤ, ပာ်တီလိာ်သးမ့ၢ်နီၤ, ပာ်တီလိာ်သးကန့ၣ်လီၤ ဘၣ်ဆၣ်ဒီး အဟံၣ်ဖိဃီဖိန့ၣ် တဘၣ်သါန့ၢ်ဝဲဒၣ်တၢ်ပိာ်ခွါတဂၤအံၤနီတစဲးဘၣ်နီၤ, နာ်က့သ့ၣ်တၢ်အဲၣ်အမဲာ်ဘျီၣ်နီၤ အဝဲသးလီဝဲဒၣ်လီၤ အဝဲအဲၣ်ဝဲဒၣ်လီၤမ့ၢ်နီၤ, ဒီးအအဲၣ်လိာ်သးခံအရၣ်နီၤ, တုၤလၢအဝဲလဲၤငါအိၣ်ဝဲဒၣ် apartment နီၤ အဝဲမၤတၢ်လၢဒ်သိးပှၤဆးတၢ်လီၢ် ပှၤဆးစဲးနီၤ အဝဲကဲဒၣ် supervisor တဂၤမ့ၢ်နီၤ, လဲၤငါအိၣ်ဝဲဒၣ်ဟံၣ်ဒီး ကအိၣ်ဝဲဒၣ်ဒီးအတဲတီကန့ၣ် နာ်က့သ့ၣ် အဖျီသးမ့ၢ်နီၤ အဖျီသးလၢခံက့ၤ ဘၣ်ဆၣ်ဒီးအဖိသ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ်ဒီး အမုၢ်ဂၤဒီးအဖံသ့ၣ်ကန့ၣ်အဃိန့ၣ် ကိးညါလၢတၢ်တနံၤတၢ်ကဲထီၣ်န့ၣ်နီၤ အဖိသ့ၣ်တဖၣ်တထံၣ်ဘၣ်လၢ အဖိသ့ၣ်တဖၣ်မ့ၢ်အိၣ်ဘၣ်ဖုးဝဲဒၣ်လၢတၢ်ကဲထီၣ်သးဆၢကတီၢ်န့ၣ် တဲဒၣ်ဘၣ်သ့ၣ်အဖိသ့ၣ်တဖၣ်ကသံဒၣ်လဲာ်နီၤ, ဒီးပှၤတဲတရီတပါလၢ ဒၣ်အဲၣ်ဘၢဝဲအဝၤ အဲၣ်တၢ်ဒီတဲအကိၣ်န့ၣ် စှၤဒံးကဲကဘၣ် အနီၢ်ကီၢ်န့ၣ်မ့ၢ်နီၤ အဝဲၤနီမုၢ်တဲဒၣ် တအဲၣ်ဘၢအဝၤဘၣ်နီၤ, အအဲၣ်အဝၤဒိၣ်မးလီၤနီၤ, ဘျီဒ်န့ၣ် အဝၤနာ်က့အဲၣ်အီၤလီၤ ဘၣ်ဆၣ်ဒီး အဝၤန့ၣ်စးထီၣ်သူတၢ်မူၤတၢ်ဘှီးန့ၣ် သွံၣ်တဘၣ်ထံးတဘၣ်လၢၤဘၣ်, ဃ့အမါကျိၣ်စ့မ့ၢ်နီၤ, အဃိသ့ၣ် ပှၤလၢသူတၢ်မူၤတၢ်ဘှီးန့ၣ် လီၤပျံၤသပှၢ်လီၤနီၤ, ဘျီဃ့အမါကျိၣ်စ့တန့ၢ်ဘၣ်န့ၣ် မၢဝဲဒၣ်အမါလဲၤဆါဝံၤခူၣ်ဆူၣ်အီၤနီၤ တဲဒၣ်မ့ၢ်နီၤ, ဘျီန့ၣ် အမါတအဲၣ်ဘၣ်န့ၣ် တချုးတၢ်ကဲထီၣ်တနံၤန့ၣ် လၢအပူၤကွံာ်တၢ်န့ၣ် အ့ၣ်လိာ်သးဒ်နီၤ, မ်ကဝဲမူၤကသံၣ်မူၤဘှီးန့ၣ် တၢ်တနံၤန့ၣ်ယၤတဲဒၣ်နီၤ, အကျီပသံအမါန့ၣ်ယၤနီၤ တချုးသံဘၣ်ဒ်ကျီဝဲဒၣ်ပှဲၤထံၣ်သ့ၣ်ညါဘၣ်ဒၣ် အစုနၢဖိတၢ်ဖိသ့ၣ်ထီၣ်တဲာ်နီၤ, ကစၢ်နီၤ ဃဲၤလီၤပှဲၤထံၣ်လဲၣ်ဒုး ပှၤတပာ်ဖျါနာ်က့ဒုး ကဘၣ်ကျီဝဲဒၣ်ဖးညါယၤဒီး ကျီတဲာ်ဝဲဒၣ်ကိၣ်ဘိန့ၣ် ဘျီဒ်ကၠီၣ်ထီၣ်ဝဲဒၣ် ဟးကၠီၣ်ဝဲဒၣ်လၢအခိၣ်ဆူၣ် အနီၢ်ကီၢ်န့ၣ် တဲဒၣ်လၢ အကလဲၤဆါဝဲဒၣ်အခိၣ်ဆူၣ် ကစၢ်ဧၢနီၤ တၢ်မူၤတၢ်ဘှီးကစၢ်သ့ၣ်န့ၣ် လီၤပျံၤသပှၢ်လီၤနီၤ, အဃိန့ၣ်နီၤ တၢ်မူၤတၢ်ဘှီးန့ၣ် ကဲတၢ်စၢဃာ်လီၤနီၤ. ဟးကၠီၣ်ဝဲဒၣ်ဒီးအခိၣ်သၣ်ဃံတဖျၢၣ်န့ၣ်နီၤ, ဘၣ်ဆၣ်ဒီးတုၤလၢအဝဲန့ၣ် ပလဲၤဖီၣ်ဝံၤအသးမူသးဘှါစုၣ်လီၤမၢ်ဝဲန့ၣ် သ့ၣ်ညါဝဲနီၤ, တဲအံၤ သးတၢ်အိၣ်မူတစိၤအံၤဒီး သးတၢ်အိၣ်မူဟးဂီၤလံနီၤ. ယဆိကမိၣ်ဒီး မ့ၢ်လီၤဘၣ်ဝဲဒၣ်လၢဃိာ်ပူၤဒီး တၢ်လၢလရာ်န့ၣ် ထံၣ်ဘၣ်ဝဲပှဲၤမဲာ်လီၤမ့ၢ်နီၤ, အကစၢ်တဝဲန့ၣ် အသးန့ၣ် ကအူအီၣ်ဂီၤက့ၤနီၤ, ဒီး ပိာ်မုၣ်လၢအသံတဂၤန့ၣ် အဖိမုၣ်သ့ၣ်အိၣ်တ့ၢ်မ့ၢ်နီၤ, မ့ၢ်အဖိတ့ၢ်သၢဂၤမ့ၢ် တဲဒၣ်အဆံးကတၢၢ်တဂၤန့ၣ် လီၤအဲၣ်လီၤကွံမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်ဟံၣ်ဖိဃီဖိန့ၣ်ကွၢ်နီၤ, ဒီးတၢ်မူၤတၢ်ဘှီးသ့ၣ်န့ၣ် ဟးရှဲနီၤ, တဟးရှဲဘၣ် နကဲထီၣ်တၢ်မူၤတၢ်ဘှီးအကုၢ်ပှၤဒီး နမၤသံဘၣ်ဂ့ၤ ပှၤလၢနအဲၣ်အီၤဒိၣ်ကတၢၢ်ဒၣ်လဲာ်န့ၣ် တသ့ၣ်ညါဘၣ်နီၤ. အအဲၣ်ဝဲတၢ်ပိာ်မုၣ် အဆဲးဝဲဒၣ်အဂီၤလၢထဲထူနီၤ, ပာ်ဖျါထီၣ်တၢ်အဲၣ်တၢ်ကွံနီၤ, ဘၣ်ဆၣ်ဒီးတုၤမ့ၢ်တၢ်မူၤတၢ်ဘှီးနုာ်လီၤဒ်န့ၣ် တန့ၢ်လၢၤဘၣ်, တန့ၢ်လၢၤဘၣ်. Okay, တဟါညါအံၤဒုးကမ့ၢ်ဒၣ်ပှဲၤအံၤလီၤနီၤ, တၢ်ဘျုးကိးဂၤဒဲး ဒီပုၢ်ဝဲၢ်သ့ၣ် ပထံၣ်လိာ်သးလၢခဲမုၢ်ဆ့ၣ်နီၤ, နၤလၢဂ့ၤကိးဂၤဒဲး, နါဒ့ဘံၣ်အဃိန့ၣ် တဲအါနမုာ်အါအါဘၣ်. Okay, ကဲ share video ဝဲအံၤ subscribe လၢ YouTube, okay, follow စ့ၢ်ကီး Facebook page ကွဲးလီၤသု comment, နၤလၢဂ့ၤ, bye bye.